ဝဲတထူထီၣ်ဝဲလဲၤဘၣ် ယဲတနွံခံနွံန့ၣ် ပှၤတဲလၢဝဲတထူဒုးဘျးလံဧါ လီၤမၢ်လံဧါ ပှၤတဲ အကလုာ်ကလုာ်လီၤ နာ်က့ဝဲတထူဒုးတဘျးဘၣ်. ပှၤမ့ၢ်တဂ့ၤအထံတဂ့ၤလီၤနီၤ, ပှၤမ့ၢ်တအၢအထံတအၢလီၤ ဒ်သိးသုကိးလၢာ်ဖိဒဲသိး အဝဲ ဝဲတထူအဲၣ်ဒိးတဲဝဲဒၣ်ဒၢန့ၣ် ပှၤလၢကီၢ်ချၢသ့ၣ်တဖၣ်လၢ တထံၣ်က့ၤဒၢကဘီနီၤ, ထံၣ်က့ၤဒၢကဘီဒီး တဲတရီတဘၣ်, တဲတရီတဘၣ်ဝဲ ပ KNLA ပ KNU အခိၣ်အနၢ် လၢတဲဝဲ ဒ်လဲၣ် ခးက့ၤအဘှဲကလုာ်ဧါ, ခးက့ၤ KTLA ဧါ, ဒီးနသုကွၢ်မး နသု KTLA ဒိၣ်အီၤ အလီၤခးလီၤဒီး တခးက့ၤ တခးပယီၤနီတဘျီ, အတဲဂ့ၤသးလဲၣ်လဲၣ်, ဝဲဒၣ်တဲဝဲလၢ ကမၤထံအကီၢ်အဘှဲကလုာ်ဒီဖံးဒီမါ, အတဲနီၢ်ကၠိန့ၣ်, မ့ၢ်တၢ်ဒီး သုကွၢ် သုသုးခိၣ်အဲၣ်ခွံဂၤန့ၣ် ယကွၢ်ယဲထီၣ် ဘၣ်ဒိလဲၣ်မ့ၢ်ကွၢ်, အဝံဒီဟူ အဘၣ်ဒိ, နာ်က့မ့ၢ်အတမ့ၢ်အဒ်သ့ၣ်ညါဘၣ်, တၢ်မံၤဖိဒုးကတဲဂ့ၤအဲၣ်ခွံလဲၣ်လဲၣ်လီၤ. တၢ်မံၤဖိန့ၣ် လၢညါခါဘၣ်သ့ၣ်သ့ၣ် အဒီသိၣ်ဒီး ကိးလၢာ်ဖိသ့ၣ်, ဒီးလၢပှၤဒီဒံးဒီသိၣ်န့ၣ် ဘၣ်အဲၣ်လိာ်သးမ့ၢ်တဲဝဲ လၢအဲၣ်ဒိးတဲပှၤလၢကီၢ်ချၢသ့ၣ်တဖၣ်ညါန့ၣ်, သုဟဲက့ၤအီၤနီၤ, သုဟဲက့ၤလၢကီၢ်သူလ့ၤပူၤ သုဟဲက့ၤန့ၣ် ပှၤတမၤသုတၢ်နီတမံၤဘၣ်နီၤ, သုဟဲက့ၤ ကွၢ် မ့ၢ်ထံၣ် တၢ်အိၣ်သးန့ၣ် တၢ်အိၣ်သးဒ်လဲၣ်ဒ်လဲၣ်နီၤ, အဝဲလၢ သုးက့လွံၢ်ဟီၣ်ကဝီၤပူၤအံၤ, ဒီးလၢယတဲဖိအဲၣ်ကမှံနီၤ KTLA အဖိခွါဂၤန့ၣ် အဝဲအဲၣ်ဒိး ဟဲက့ၤ ဟဲက့ၤဝဲဘူၣ်ဧါ, ယသံကွၢ်ဘၣ်လီၤ နဟဲက့ၤတဘူၣ်, တဲဝဲလၢ တဲမ့ၢ်ဟဲက့ၤဘၣ်ယိၣ်လၢ ပှၤသုးက့လွံၢ်ဖိကဒိသံသး, တဲန့ၣ်ဒိသံသး ယုၢ်ကီၢ်န့ၣ်ဘူၣ်လီၤ, တဲန့ၣ် ဟဲက့ၤအီၤ ဟဲက့ၤဒီး သမံသကွၢ် မ့ၢ်ထံၣ် နလဲၤလၢ ကီၢ်လၢဖိသ့ၣ်ကျါသ့လီၤ, လၢနလဲၤအိၣ်လၢလါ အအိၣ်န့ၣ်တလါန့ၣ်ဘၣ်လီၤ, တဲန့ၣ်အိၣ်န့ၣ် နသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤ. တဟဲက့ၤဘူၣ်ဘၣ်တဲဝဲ ဘၣ်ယိၣ်လၢပှၤဒိ သုဟဲက့ၤတဘူၣ်ဘၣ်ဒီး သုအိၣ်လၢကီၢ်ချၢဒီး သုမၤကၠိဒၣ်တဂ့ၤ, သုဒဲအၢဒဲသီ ပခိၣ်ပနၢ် ပသးမံသံၣ်ဘိတဂ့ၤ, လၢကဘၣ်ဟ့ၣ်လီၤသးစုဒီခီၣ်ဒီ ဘၣ်သံဘၣ်ဘှၢ်သွံၣ်ထံ ဘၣ်ယွၤကဘၢကနိလီၤ လၢဟံၣ်လၢဃီဘၣ်ဘၣ်ဒ့ၣ် အမိၢ်အဘၣ်သူၣ်ခ့သးဘှၢ် သုသးကညီၤတသ့ဧါ, သုဒိသူၣ်ဒိသးတသ့ဧါ, လၢပှၤလၢကီၢ်ချၢန့ၣ် ယတဲသု အဃိန့ၣ် ကဲထီၣ်ပှၤကညီဒ်သိးသိးလီၤ, တလိၣ်လၢတဲဆါလိာ်သးဘၣ်. အဝဲလၢညါခါ ပနီၢ်ဒ့မုၢ်သုးက့လွံၢ်န့ၣ် တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး ကီၢ်လၢဖိမ့ၢ်တဲယဲန့ၣ် တဲဝဲယဲန့ၣ် ကီၢ်လၢဖိတဲလၢ ကခးပယီၤဒီး မ့မ့ၢ်လၢ KNU KNLA ခိၣ်နၢ်အီၤန့ၣ် တဲဝဲလၢ ကီၢ်လၢဖိန့ၣ် ခးပယီၤလီၤတံၢ်လီၤ, လၢ KNU အီၤတခးပယီၤဘၣ်ဖီၣ်သးစုဒီး ပယီၤနီၤ, အဃိန့ၣ် အဝဲတဲ ဝံၤဒီးလၢခံအဝဲဟဲက့ၤ လၢကီၢ်လၢဖိအကျါ တၢ်နွံမး, ဒီးအဝဲသ့ၣ်ညါက့ၤတၢ်မ့ၢ်တၢ်တီဒီး အဝဲတဲတၢ်မ့ၢ်တၢ်တီန့ၣ် တဲတၢ်မ့ၢ်တၢ်တီဝဲ ကီၢ်လၢဖိတူၢ်လိာ်လၢၤဘၣ်န့ၣ် ကီၢ်လၢဖိအတမၤတၢ်မ့ၢ်တၢ်တီလီၤနီၤ, အမၤတၢ်လံတၢ်လီလီၤ. အဃိန့ၣ် ထံဖိကီၢ်ဖိ လၢအိၣ်လၢကီၢ်ချၢနီၤ အတက့ၢ်လၢပဒဲမးကီၢ်ချၢလီၤ. ဒီးကြၢးလၢကသ့ၣ်ညါနၢ်ပၢၢ်က့ၤဝဲ ဝဲတတူၢ်အဒဲဟဲစ့အံၤ ဒီးလၢပှၤလၢကီၢ်ချၢန့ၣ် ကြၢးလၢ ပဲာ်ထံနီၤဖးက့ၤဝဲ အဒဲတၢ်ကစီၣ်န့ၣ် အဘၣ်ကမၣ် အဒဲဆါက့ၤအပှၤကလုာ်ဧါ, အဒဲဃုဒဲပှၤအပှၤကလုာ်ဧါ, အဒဲဟ့ၣ်ဂံၢ်ဘါအခိၣ်အနၢ်ဧါ, အဒဲဘဲအၢဘဲသီအခိၣ်အနၢ်န့ၣ် အဲၣ်ဒိးလၢ သုပဲာ်ထံနီၤဖးအီၤနီၤ, ဝဲတတူၢ်ဒဲအံၤထဲလီၤ. လၢခံဘျီမး ကထံၣ်လိာ်ကသးဝဲတတူၢ်နီၤ, တၢ်ဘျုး.